လၢအဂ့ၤ, ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ခဲလၢာ်ခဲဆ့, ဒီပုၢ်ဒီဝဲၢ်သ့ၣ်တဂီၤညါ ယဟံးန့ၢ်တၢ်ကစီၣ်လၢဘၣ်တၢ်ကွဲးဃာ်ဝဲဒၣ်အသးဖဲမဟါတခါ လၢ Manager Online အဝဲကွဲးလီၤဝဲဒၣ်တၢ်ကစီၣ်တခါ ယခိၣ်တီလၢယိၤကျိာ် တဲဝဲ กองทัพพม่ากลุ่มติดอาวุธชาติโกก้าง เห็นพ้องหยุดยิง ลงนามข้อตกลงในคุนหมิง အဝဲအံၤမ့ၢ်ဝဲဒၣ်တၢ်ကစီၣ်ခိၣ်တီ တဲဝဲဒၣ်ပယီၤသုးဒီးကိးကၣ်အသုး အသုးဝဲသ့ၣ်တဖၣ်အိၣ်ဒီးတၢ်ထံၣ်လီၤပလိာ် မၤဝဲဒၣ်တၢ်ပတုာ်တၢ်ခး ဝံၤလံ လဲၤမၤဝဲဒၣ်လၢတရူးအကီၢ် လၢဝ့ၢ်တဖျၢၣ်ပကိးဝဲဒၣ်အမံၤလၢ คุนหมิง န့ၣ်လီၤ. အဝဲအံၤမ့ၢ်တၢ်ကစီၣ်ခိၣ်တီ တၢ်ကစီၣ်ကွဲးလီၤဝဲဒၣ်ဖဲမဟါ 21 2025 တၢ်ဆၢကတီၢ်မုၢ်ဃ့ၢ်လီၤ 4 နၣ်ရံၣ် 48 ပနံးန့ၣ်လီၤ. အဝဲန့ၣ်ဒုးဒီး သိၣ်မှံၤသၢဖုန့ၣ်ဒုး ခဲခါဒုးကအိၣ်တ့ၢ်က့ၤဝဲခံဖုလီၤ. ဘၣ်မနုၤအဃိသတးလဲၣ် ကိးကၣ်လၢပကိး MNDAA န့ၣ် အသုဝဲလဲၤမၤဝဲဒၣ် တၢ်ပတုာ်တၢ်ခးဒီးပယီၤသုးပဒိၣ်လၢတရူးကီၢ်ဝံၤလံ. တၢ်ကစီၣ်န့ၣ် ကွဲးကဒီးဝဲဒၣ်ခိၣ်တီဖးလးနီၤ, ပှၤလၢအပာ်ဖျါထီၣ်တၢ်န့ၣ် မ့ၢ်ဝဲဒၣ် Reuters အတၢ်ကစီၣ် အဝဲပာ်ဖျါထီၣ်ဝဲတဲဝဲဒၣ် တရူးထံဂုၤကီၢ်ဂၤဝဲၤကျိၤ ပှၤဘၣ်မူဘၣ်ဒါ အသုဝဲသ့ၣ်တဖၣ်ပာ်ဖျါထီၣ်ဝဲဒၣ်တဲဝဲ ပယီၤအသုးဒီး MNDAA ပကိးလၢကိးကၣ်အသုးန့ၣ် အသုဝဲသ့ၣ်တဖၣ် မၤဝဲဒၣ်တၢ်ပတုာ်တၢ်ခးလံ, မၤဝဲဒၣ်လၢလါထီၣ် 18 သီ လၢအပူၤကွံာ်န့ၣ်လံ တဲဝဲဒၣ်. အဃိသတးဒီးန့ၣ် တၢ်ဒုးတၢ်ယၤလၢထံဆၢကီၢ်ဆၢ လၢပယီၤဒီးတရူးအဆၢန့ၣ် တၢ်ဒုးသ့ၣ်တဖၣ်ပတုာ်ကွံာ်ဝဲဒၣ်အသးလံ တဲဝဲဒၣ်ကကန့ၣ်. အဝဲအံၤန့ၣ်ဒီးမ့ၢ်ဝဲဒၣ် ပကတဲတ့ၢ်မးလၢတရူးအတၢ်မံမီၢ်ပျီသီဖးယံာ်လံ. ဘၣ်မနုၤအဃိသတးလဲၣ် တၢ်ဒုးတၢ်ယၤမ့ၢ်အိၣ်န့ၣ်ဒီး တရူးန့ၣ် တၢ်အဝဲ တမၤအီၣ်ဘၣ်မုၢ်ကျိၤဝဲၤကွာ်ဘၣ် အဃိသတးန့ၣ်ဒီး တၢ်ဘၣ်အီၤတမုာ်ဘၣ်, အကျိၣ်စ့ဟဲနုာ်တအိၣ်ဘၣ်. အဃိန့ၣ်ဒီးအဝဲ ပကတဲတ့ၢ်မးလၢစံယိဝဲဒၣ် ကလုာ်ဒူၣ်လၢအဟူးဂဲၤဖဲန့ၣ်သ့ၣ်တဖၣ်ကိးဖုဒဲးလီၤ. ပမ့ၢ်တဲလၢတၢ်ကတိၤလၢာ်လၢာ်န့ၣ် ဆီၣ်သနံးဝဲလၢကျဲအဘိဘိလီၤ ဒ်သိးပသ့ၣ်ညါအသိး. အဃိသတးဒီးန့ၣ်ဒီး အတၢ်မၤဝဲဒၣ်တၢ်ပတုာ်တၢ်ခးအံၤန့ၣ် တဘျုးဘျီညါလံ ကကဲထီၣ်ကကဲထီၣ်တကဲထီၣ်ဘၣ်ဟဲက့ၤကလီ ကကဲထီၣ်ကကဲထီၣ်တကဲထီၣ်ဘၣ်ဟဲက့ၤကလီ တဝီညါအံၤအတၢ်ကဲထီၣ်န့ၢ်အီၤလံ လၢလါထီၣ် 18 သီလံန့ၣ်လီၤ. မၤအိနံၤ တရူးအဝဲ ထံဂုၤကီၢ်ဂၤ အဝဲပာ်ဖျါထီၣ်ဝဲဒၣ်ဖဲမဟါတနံၤဖဲအသီ 20 တဲဝဲဒၣ်ကကအံၤ ခံခီခံကပၤလၢာ် အခီပညီတရူးဒီး MNDAA န့ၣ် အသုဝဲသ့ၣ်တဖၣ်န့ၣ်ဒီး မၤဝဲဒၣ် တၢ်ပတုာ်တၢ်ခး ဝံၤလံ တဲဝဲဒၣ် ဝံၤဘျီန့ၣ်ဒီး တဲဝဲဒၣ် ที่ทั้งสองฝ่ายได้ขอบคุณ အဝဲဒၣ်ခံခီခံကပၤလၢာ် စံးဘျုးစ့ၢ်ကီးဝဲဒၣ်တရူးအပဒိၣ် လၢအသုဝဲသ့ၣ်တဖၣ် အိၣ်ဒီးတၢ်ဂုာ်ကျဲးစၢး လၢကဒုးကဲထီၣ် ကဒုးအိၣ်ထီၣ်ဝဲဒၣ်တၢ်မုာ်တၢ်ခုၣ်လၢတၢ်တဘျီညါအံၤန့ၣ်လီၤ. အဝဲန့ၣ်တရူးတကပၤဟဲထီၣ်တဲဝဲဒၣ်ကကန့ၣ် မ့ၢ်တုၤလဲၣ်တမ့ၢ်တုၤလဲၣ် မ့ၢ်ပှၤဘၣ်သးတဲကန့ၣ်ဧါ တဘၣ်သးတဲကန့ၣ်ဧါဒုးတဲတဘၣ်ဘၣ်. ဝံၤဘျီန့ၣ် တဲကဒီးဝဲဒၣ်ကကလၢယိၤကျိာ်ကွဲးဝဲ တဲဝဲ การทำให้สถานการณ์ในภาคเหนือของพม่าคลี่คลายลงไป เป็นไปเพื่อประโยชน์ร่วมกันของทุกฝ่ายในพม่า และทุกประเทศในภูมิภาค တဲဝဲဒၣ်လၢတၢ်မၤလီၤကဆှၣ်တၢ်ပတုာ်ကွံာ်ဝဲဒၣ် တၢ်ဒုးတၢ်ယၤသ့ၣ်တဖၣ်န့ၣ် ခဲခါအံၤန့ၣ်ဒီး တဲဝဲဒၣ်ကဲထီၣ်ဝဲဒၣ်တၢ်ဘျုးတၢ်ဖှိၣ်လၢကိးကပၤဒဲး လၢအအိၣ်လၢကီၢ်ပယီၤအပူၤ ဒီးထံကီၢ်ကိးဘ့ၣ်ဒဲး လၢအအိၣ်လၢတၢ်တခွ့ၣ်တၢ်တခီၣ်န့ၣ်စ့ၢ်ကီး တဲဝဲဒၣ် และยังช่วยสร้างความมั่นคงเสถียรภาพ และการพัฒนาพื้นที่ชายแดนระหว่างจีนและพม่า โฆษกกระทรวงการต่างประเทศจีนกล่าว တဲဝဲဒၣ်ကဒုးဂၢၢ်ကျၢၤထီၣ်ဝဲ ထံဆၢကီၢ်ဆၢ ဒီးကမၤလဲၤထီၣ်လဲၤထီဝဲဒၣ် ထံဆၢကီၢ်ဆၢလၢတရူးဒီးပယီၤအကီၢ်ဆၢ အဝဲန့ၣ် ပှၤလၢအပာ်ဖျါထီၣ်တၢ်န့ၣ် မ့ၢ်ဝဲဒၣ် မၤအိနံၤ တရူး ထံဂုၤကီၢ်ဂၤဝဲၤကျိၤ မ့ၢ်ပှၤပာ်ဖျါထီၣ်တၢ်န့ၣ်လီၤ. ဝံၤဘျီန့ၣ် တဲကဒီးဝဲဒၣ်ကကအံၤ จีนจะยังคงเสริมสันติภาพและเจรจา และให้การสนับสนุนและช่วยเหลือต่อกระบวนการสันติภาพในภาคเหนือของพม่าต่อไป တဲဝဲဒၣ်လၢပဝဲဒၣ်တရူးအံၤ ပကဆီၣ်ထွဲ ပကအါပ့ၤ ဘၣ်ဃးဒီးတၢ်မုာ်တၢ်ခုၣ်လၢကကဲထီၣ်ဝဲဒၣ်အသးလၢတရူးကီၢ် ဒီးပယီၤကီၢ်အဆၢ ဆူမဲာ်ညါဒံးရုၢ်ရုၢ်န့ၣ်လီၤ. အခီပညီန့ၣ်ဒီးအတၢ်န့ၣ်ဒုးတဝံၤဒံးဘၣ်. မ့မ့ၢ်လၢ MNDAA ဒုး တမံၤဂ့ၤတလါဂ့ၤန့ၣ်ဒုးမၤဝဲဒၣ်တၢ်ကဲထီၣ်လံ အီၣ်ဘၣ်လံ ကဲထီၣ်ပာ်ထီၣ်လံ. အဃိန့ၣ်ဒီးအသူၣ်မံသးမုာ်လီၤ. ခါခါန့ၣ်ဒီး ယဆိကမိၣ်ဒီးအခိၣ်ဒုးကဘၣ်လဲၤလိာ်ကဒါက့ၤလၢ အဝဲ TNLA တဖုကဒီးလီၤ. န့ၣ်ဖုန့ၣ်ဒုး ပထံၣ်ဘၣ်လၢတဲလီၤဝဲဒၣ်ဖဲအပူၤကွံာ်အသီတအါဒံးဘၣ်, ကယၤပယီၤဒ်လီၢ်လီၢ်လီၤ တဲဝဲဒၣ်ကကန့ၣ်, တၢ်ကစီၣ်န့ၣ်ဒုးကွဲးဃာ်ဝဲဒၣ်လၢအရ့ဒိၣ်ဒိၣ်တအိၣ်ထဲန့ၣ်လီၤ. အဂၤသ့ၣ်တဖၣ်န့ၣ် ယတဟံးန့ၢ်တဲဂ့ၤညီတံၤဖိသကိးဖိသ့ၣ်တဖၣ်လၢၤဘၣ်. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ် MNDAA ဒီးပယီၤ အဝဲလဲၤမၤဝဲဒၣ်တၢ်ပတုာ်တၢ်ခး လၢတရူးကီၢ်ဝံၤလံန့ၣ်လီၤ. ကဲ, ပလဲၤကွၢ်ကဒါက့ၤလၢအဝဲ North Shan State တစဲးဖိ, ယကွၢ်လီၤဖဲမုၢ်ဂီၤ အဝဲဒၣ်ကွဲးဘၣ်ဃးဒီး တၢ်ဂ့ၢ်တၢ်ကျိၤတခါအံၤတစဲးစ့ၢ်ကီး ယကဖးဂ့ၤတံၤသကိးသ့ၣ်တဖၣ်နီၤ. အဝဲကွဲးဝဲဒၣ်ကကအံၤ ပုၢ်ဖိဝဲၢ်ဖိသ့ၣ်ကွဲးဝဲဒၣ်တထီဘၣ် တဲဝဲဒၣ် အဝဲ North Shan State န့ၣ် post လီၤဝဲဒၣ်တၢ်ဂ့ၢ်တခါအံၤန့ၣ် ဖဲအပူၤကွံာ် 23 ပနံးနီၢ်ဆိလီၤ. ဖဲတၢ်တဂီၤညါအံၤ တဂီၤညါလၢယိၤကီၢ်န့ၣ်ဒီး 23, 2025 ဖဲယဆ့ၣ်နီၤဖးတၢ်ဆၢကတီၢ်ခါခါအံၤန့ၣ် 9 နၣ်ရံၣ်တခီ, အဝဲကွဲးလီၤဝဲဒၣ်ဖဲ 23 ပနံးဖဲအပူၤကွံာ် အခီပညီကဘၣ်ဝဲဒၣ်ဖဲ 9 နၣ်ရံၣ် ဘျဲၣ်တစဲးဖိန့ၣ်လီၤ. အဝဲကွဲးဝဲဒၣ်ကကအံၤ တဲဝဲဒၣ် จีนเปิดชายแดนค้าขายทันที หลังจากโกกัง พม่าทำข้อตกลงหยุดยิงระหว่างกันได้สำเร็จ ထံၣ်န့ၣ် အဝဲကဲဝဲဒၣ်တရူးအတၢ်ဂီၤစုဂီၤခီၣ်နီၢ်နီၢ်လီၤ. တဲဝဲဒၣ် တရူးအိးထီၣ်ဝဲဒၣ်အကီၢ်ဆၢတပျၢ်ဃီၣ် ဖဲကိကၣ် MNDAA မၤဝဲဒၣ်တၢ်ပတုာ်တၢ်ခးဒီးပယီၤဝံၤအလီၢ်ခံန့ၣ်လီၤ. ကီၢ်အဝဲဒၣ် MNDAA ဒီးအဝဲပယီၤလဲၤမၤတၢ်ပတုာ်တၢ်ခးဝံၤဘျီန့ၣ် တဲဝဲဒၣ် တရူးအိးထီၣ်န့ၢ်အကီၢ်ဆၢတပျၢ်ဃီၣ်လၢတၢ်ကမၤလဲၤမၤကၤအဂီၢ်န့ၣ်လီၤ. โดยด่านที่อยู่ติดเขตปกครองตัวเองทั้ง MNDAA และว้า UWSA เปิดทำการค้าขายตลอดแนวชายแดน ထံၣ်ဧါ, တုၤမ့ၢ်လၢတၢ်ပတုာ်တၢ်ခးကဲထီၣ်ဝံၤဘျီန့ၣ် MNDAA အတၢ်လီၢ်တၢ်ကျဲ ပၣ်ဃုာ်ဒီး UWSA အတၢ်လီၢ်သ့ၣ်တဖၣ် တရူးအိးထီၣ်ဝဲဒၣ် တၢ်လီၢ်လၢအဝဲပှၤမၤလဲၤမၤကၤတ့ၢ်အလီၢ်လၢညါသ့ၣ်တဖၣ်န့ၣ် ဒီကျိၤတဲဝဲဒၣ် ခါခါအံၤန့ၣ် free လၢ MNDAA ဒီး UWSA အတၢ်လီၢ်သ့ၣ်တဖၣ်န့ၣ်လီၤ. ยกเว้นของทางปะหล่อง TNLA ที่ประกาศชัดว่าจะล้มกองทัพพม่า ร่วมมือกับฝ่ายต่อต้านรัฐบาลอย่าง NUG และ PDF ต่อไป တဲဝဲဒၣ် မ့မ့ၢ်လၢ TNLA န့ၣ် အတၢ်လီၢ်တၢ်ကျဲန့ၣ် တဘၣ်တၢ်အိးထီၣ်န့ၢ်အီၤ တၢ်မၤလဲၤမၤကၤအပဲတြီဘၣ်. ဘၣ်မနုၤအဃိသတးလဲၣ် TNLA ပာ်ဖျါထီၣ်ဝဲဒၣ် လၢအပူၤကွံာ်န့ၣ် အသုဝဲသ့ၣ်တဖၣ်ကဆဲးဒုးဒံး ပယီၤသုးပဒိၣ်တဖုအံၤဆူမဲာ်ညါ, ဒီးအသုဝဲကမၤသကိးတၢ်ဒီး NUG ဒီး PDF သ့ၣ်တဖၣ်ဆူမဲာ်ညါန့ၣ်လီၤ. အဝဲကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးအဝဲန့ၣ်ဒုး ဒုးထံၣ်ပဝဲဒၣ်သ့ၣ်တဖၣ်လံ. နီၢ်ကီၢ်န့ၣ်ဒုး ယတဲတ့ၢ်လံအါစုအါဘျီလီၤ. တၢ်လၢတရူးန့ၣ် တၢ်ဘၣ်ဘျုးလဲၤလဲၤလီၤ. တၢ်ဘၣ်ဘျုးဘၣ်ဖှိၣ်လဲၤလဲၤလီၤ. အတၢ်ဘၣ်ဘျုးမ့ၢ်တအိၣ်ဘၣ်န့ၣ် တမ့ၢ်လၢအကဟဲဂီၤစုဂီၤခီၣ်ဘၣ် ယကတဲသု. အတၢ်ဘၣ်ဘျုးမ့ၢ်တအိၣ်ဘၣ်န့ၣ် အတဟဲမၤဘံဘူအသးဘၣ် အဆှါသံကလၤလီၤ. အဃိသတးဒီးန့ၣ် ခီဖျိလၢအိၣ်ဒီးတၢ်ဘၣ်ဘျုးအဃိသတးဒီးန့ၣ် ဆီၣ်သနံးဝဲဒၣ် MNDAA လၢကျဲအဘိဘိလၢအပူၤကွံာ် နာ်က့ဆီၣ်သနံးစ့ၢ်ကီး TNLA မၤဝဲဒၣ်လၢကျဲအဘိဘိလီၤ. ဒ်သိးဒီးပှၤခံဖုသၢဖုအံၤန့ၣ် ကပတုာ်တၢ်ခးန့ၣ် အဃိသတးဒီးန့ၣ်ဒီး တပျ့ၤတပျ့ၤတပျ့ၤဝဲဒၣ်တၢ်ကဲထီၣ်န့ၢ်အီၤဖဲမဟါတနံၤလၢအတဟါတနံၤလၢ အဝဲ MNDAA အိၣ်တ့ၢ်က့ၤလၢ TNLA တၢ်တမၤတၢ်ပတုာ်တၢ်ခးဘၣ်ဘျီ အဝဲတအိးထီၣ်န့ၢ်ဝဲဒၣ် တၢ်ကူၣ်လဲၤမၤကၤအပဲတြီဘၣ် နထံၣ်ဧါန့ၣ်. အဝဲအံၤမ့ၢ်ဝဲဒၣ်တရူးလၢ အပဒိၣ် အတၢ်ပာ်သူၣ်ပာ်သးလၢကလုာ်ဒူၣ်သ့ၣ်တဖၣ်အဖီခိၣ်န့ၣ်လီၤ. အဃိသတးဒီးန့ၣ် အဝဲအံၤ ပကတဲတ့ၢ်မးလၢအဝဲအံၤမ့ၢ်ဝဲဒၣ်ထံကီၢ်ဖးဒိၣ်တဘ့ၣ် အတၢ်ပာ်သူၣ်ပာ်သးလၢကလုာ်ဒူၣ်သ့ၣ်တဖၣ်အဖီခိၣ် အတၢ်ဘၣ်ဘျုးမ့ၢ်တအိၣ်ဘၣ် ဒ်သိးဒီးယတဲန့ၣ်လီၤ. တမ့ၢ်လၢကဟဲဂီၤစုဂီၤခီၣ်ဘၣ်နီၤ. ဒ်သိးဒီးဝဲဒၣ် ထံဆၢကီၢ်ဆၢလၢယတကပၤနာ်က့ တမ့ၢ်လၢကနၣ်ဃုာ်ပှၤတၢ်တဘၣ်ဃူဘၣ်ဃးဒီး အဝဲဒၣ်မၤဝဲဒၣ်လၢန့ၣ်တကပၤန့ၣ်လီၤ. အဃိသတးဒီးနီၢ်ကီၢ်န့ၣ် တရူးန့ၣ်ဒုး အဝဲမ့ၢ်မၤနီၢ်ကီၢ်ဘၣ်ဖုးပယီၤ မ့ၢ်ဆီၣ်သနံးနီၢ်ကီၢ်ပယီၤ မ့ၢ်ဒုးအိၣ်ထီၣ်တၢ်မုာ်တၢ်ခုၣ်နီၢ်ကီၢ်ကီၢ်လၢပယီၤကီၢ်ပူၤန့ၣ် အဝဲအိၣ်ဒီးတၢ်စိတၢ်ကမီၤခဲလၢာ်ခဲဆ့လီၤ ယတဲနၤ. မၤဝဲဒၣ်သ့ မၤဝဲဒၣ်န့ၣ်တကဲတကီဘၣ်ခီ, မ့ၢ်ဘံၣ်ဆူၣ်ထီၣ်ပယီၤထံၣ်န့ၣ် ပယီၤအ့ၣ်ကဘၣ်ဖျိးအံၤ အတမၤဝဲဒၣ်ဘၣ်မၠိ တမၤဝဲဒၣ်ဘၣ်. ဘၣ်မနုၤအဃိသတးလဲၣ် ပာ်ဃာ်ဝဲဒၣ်ပယီၤန့ၣ် ဒ်သိးဒီး ကဲဝဲဒၣ်အတၢ်အီၣ်ဘၣ်အကျိၤအကျဲဖးဒိၣ်တခါဒံးအဃိသတးဒီး တမၤဝဲဒၣ်ဘၣ်. လၢကမၤပယီၤပဒိၣ်အဂီၢ်န့ၣ် အဝဲဟဲမၤကဒါက့ၤလၢပှၤနီၢ်ဆံး ဒ်သိးဒီး MNDAA ဒ်သိးဒီး TNLA ဒ်သိးဒီး AA သ့ၣ်တဖၣ် ဒ်ဧါ, အဝဲလူၤမၤဝဲဒၣ်လၢတၢ်သ့ၣ်တဖၣ်န့ၣ် တၢ်တယာ်ဝဲဒၣ်ပှၤသ့ၣ်တဖၣ်န့ၣ် တၢ်နီၢ်ဆံးအီၤ မၤဝဲဒၣ်ညီကကန့ၣ်န့ၣ် အဝဲအံၤမ့ၢ်ဝဲဒၣ်တဂီၤညါတၢ်ကစီၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.